ဝဲသ့ၣ် ပှၤလၢမုၢ်မုၢ်ဟဲမၤနၤလၢတၢ်အီၣ်ဆၣ်အံၤန့ၣ် ယပိာ်သုသုဟဲတဘူၣ်ဘၣ်န့ၣ် သုပျံၤလၢတၢ်မၤအဃၢကဲကွၢ်အံၤ ပှၤလၢတၢ်မၤအံၤန့ၣ် အဘီၣ်ဆံးဒိၣ်ဆံးဒိၣ်န့ၣ် သုကွၢ်သကိးလၢယၤအံၤ အတၢ်မၤ အီၣ်ကလီက့လီၤအံၤ အီၣ်ကလီက့လီၤ ကွၢ်ယၤအံၤ သုကွၢ် သုကွၢ်လီၤ. သုကွၢ်ဂၤဝဲအတၢ်မၤအံၤ အတၢ်မၤအံၤညီသံလီၤ ဒီပုၢ်ဝဲၢ်သ့ၣ် သုဝဲလၢလၢအံၤ ကွၢ် တဲဒၣ်နီတမံၤတမူဘၣ် ကိးဒီး တၢ်အံၤကါကါအံၤဝဲဒၣ်ဘၣ်ကၠီၣ်န့ၣ်အံၤ ညီသံလီၤအံၤ သုဘၣ်ဆါ သုဘၣ်ဆါယဒိၣ်မုၢ်ပှၢ်လၢဟဲမၤတၢ်တန့ၢ်ဘၣ် လၢယဒိၣ်မုၢ်ပှၢ်အီၣ်ကလီလီၤဝဲလံ အဝဲနံၤဒီးမိၢ်လဲၣ်မိၢ်လဲၣ်သုကွၢ် လၢပှဲၤလၢနဂၤန့ၣ် က့ၤကးလီၤဝဲဒၣ်သးညါန့ၣ် မၤနီၢ်န့ၣ်လၢန့ၣ် လၢ ယဒိၣ်မုၢ်ပှၢ်အီၣ်ကလီလီၤ OK ကဲလီၤ bye bye ယိၤဆိၣ်ဂ့ၤ ယိၤဆိၣ်ချ့ကိးဂၤဒဲး.